ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တဟါညါအံၤ ယအိၣ်ဒီးတၢ်ကစီၣ်လၢအကဲထီၣ်ဝဲဒၣ်အသး လၢယိၤကီၢ်တခါ, ဒီးတၢ်ကစီၣ်တခါအံၤန့ၣ်ဒီး ကဲထီၣ်ဝဲဒၣ်အသးဒီးပှၤကီၢ်ပယီၤဖိတဂၤ, တၢ်ကစီၣ်န့ၣ်မၤသးဒ်လဲၣ်, မ့ၢ်တၢ်ကစီၣ်လၢလီၤတိၢ်လီၤဆီဘၣ်ယၤတခါက့ၤနၤ, တၢ်ဒ်အံၤဒုး ယဆိကမိၣ်သးလၢတကဲထီၣ်ကြီအသးဒီးပှၤကညီ လၢကဲဆီၣ်ဘၣ်, ယဆိကမိၣ်သးယံာ်ယံာ်မး ကကဲထီၣ်သးတဘျီလီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Khaosod Online အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ် หนุ่มเปิดใจเล่านาที งูเห่าอยู่ในกางเกงบ็อกเซอร์ รับตกใจสุดขีด กลัวงูทำอันตราย တဲဝဲဒၣ်လၢ ပှၤပိာ်ခွါတဂၤ အဝဲပာ်ဖျါထီၣ်ဝဲဒၣ်, တဲဝဲဒၣ်လၢဂုၢ်သီတဘိန့ၣ် လဲၤအိၣ်ဝဲဒၣ်လၢသးဖျီၣ်ခံ boxer အပူၤတဲဝဲ, ဖဲန့ၣ်အခါန့ၣ် သးဖုးဒိၣ်မးလီၤ. သးဖုးဒိၣ်မးလီၤ, သးပျံၤလၢဂုၢ်န့ၣ် ကအ့ၣ်ဘၣ်ဖုးသးဂုၢ် တဲဝဲဒၣ်ကကန့ၣ်န့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ, အဝဲန့ၣ်ဂုၢ်အ့ၣ်ဂုၢ်လီၤ. အဂုၢ်လၢ မ့မ့ၢ်လၢအကစၢ်ဂုၢ်တဘိန့ၣ်ဒုး အတၢ်မ့ၢ်နၢဖ့ဒုး ယဆိကမိၣ်သးလၢဂုၢ်သီတမၤဘူးအတၢ်ဘၣ်သ့. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 3 နွံ 2024, ဖဲမုၢ်ဃ့လီၤ 4 နၣ်ရံၣ် 44 ပနံးန့ၣ်လီၤ. အစဲးကးဒုးတကွဲးဝဲဒၣ်ဘၣ်. မ့ၢ်ကွဲးဝဲဒၣ်ဒီးအစဲးကးဒီး ယကတဲပၠးဂုာ်ကွၢ်ဒီပုၢ်ဒီဝဲၢ်သ့ၣ်တဖၣ်ဒီးအစဲးကးတပျၢ်ဃီ, ကန့ၢ်လၢလၢကၠီကၠီကွံာ်ဒၣ်ဝဲ. တၢ်ကစီၣ်န့ၣ် ကွဲးလီၤဝဲဒၣ်အခိၣ်တီကန့ၣ် ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်န့ၣ်ဒီး တဲဝဲဒၣ်လၢ အဝဲ တၢ်ပိာ်ခွါတဂၤ ပာ်ဖျါထီၣ်ဝဲဒၣ်လၢဂုၢ်သီတဘိ လဲၤဝဲနုာ်ဝဲဒၣ်တၢ်လၢ boxer န့ၣ် အကဲဝဲဒၣ်ဖျီၣ်ခံ အခီၣ်ဖုၣ်လၢပှၤကူမံဝဲဒၣ် တမ့ၢ်ဖျီၣ်ခံခးဘၣ်, တမ့ၢ်စ့ၢ်ကီးလၢဖျီၣ်ခံပှၤကူဟးထီၣ်ဟးလီၤဘၣ်, ကဲဝဲဒၣ်ဖျီၣ်ခံလၢပှၤကူဝဲဒၣ်လၢဟံၣ်ပူၤလီၤ. အတၢ်လဲၤဝဲနုာ်ဝဲဒၣ်လၢသးဖျီၣ်ခံ boxer အပူၤန့ၣ် တဲဝဲဒၣ် ဖဲန့ၣ်အခါန့ၣ်ဒီး နဟူးနဂဲၤဘူၣ်လၢၤ တဲဝဲ, သးဘၣ်လီသံကွံာ်ဝဲဒၣ်သးသးကကန့ၣ်န့ၣ် ဟူးဂဲၤတဘူၣ်ဘၣ်, သးအုးလၢဂုၢ်န့ၣ်ဒီး တၢ်ကအ့ၣ်ဘၣ်ဖုးသး, ကဖီၣ်ထုးထီၣ်ဒီးဖီၣ်ထုးထီၣ်တဘူၣ်ဘၣ်တဲဝဲ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤန့ၣ် 3 နွံ 2024 န့ၣ်ဒီး ပှၤမၤတၢ်ကစီၣ်န့ၣ် အဝဲဒၣ်လဲၤသံကွၢ်သံဒိးဝဲဒၣ် ပှၤလၢဂုၢ်ဝဲနုာ်လၢအဖျီၣ်ခံကတၢၢ်ပူၤတဂၤ အမံၤဝဲဒၣ်လၢ Poland တဲဝဲဒၣ်, အမံၤမ့ၢ်ယိၤကွဲးဝဲတလီၤဘၣ်ခီ သ့ၣ်ညါဘၣ် ပှၤမံၤလၢ Poland ဒ်အံၤ တနၢ်ဟူဘၣ်နီတခီၣ်ဘၣ်. အသးအိၣ်ဝဲဒၣ် 35 နံၣ်, မ့ၢ်ဝဲဒၣ်ပှၤကီၢ်ပယီၤဟဲမၤတၢ်လၢယိၤကီၢ်တဲဝဲဒၣ်ဒ်န့ၣ်, အတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢဂုၢ်သီန့ၣ်ဒီး အတၢ်လဲၤဝဲနုာ်ဝဲဒၣ်လၢသးပ့ၢ်ပိာ်ပူၤ ဖဲသးမံအဆၢကတီၢ်ခါ, မ့ၢ်လဲၤဝဲနုာ်ထဲပ့ၢ်ပိာ်ပူၤန့ၣ်ဒီး သးတတဲတၢ်နီတမံၤဘၣ်. လဲၤဝဲနုာ်ပ့ၢ်ပိာ်ပူၤဘျီန့ၣ်ဒီး လဲၤနုာ်တကလူးကဒီးဝဲဒၣ်လၢသးဖျီၣ်ခံကတၢၢ်ပူၤန့ၣ် တဲဝဲ, အါနၤ, တၢ်တခါန့ၣ်ဒ်သိးတၢ်တမ့ၢ်လီၢ်တၢ်တမ့ၢ်ကျဲဘၣ်, ဖဲန့ၣ်အခါန့ၣ်ဒီး တမ့ၢ်လၢသးသ့ၣ်ညါက့ဘၣ်တဲဝဲ, သးမံဘၣ်ဝဲဒၣ်သးသးဒ်န့ၣ် တဘၣ်သိးလၢပှၤသံန့ၣ် တဲဝဲ, ဟဲသးခီဖျိလၢဖံးတၢ်မၤတၢ်လီၤဘှံးလီၤတီၤ, အဝဲပာ်ဖျါထီၣ်ကဒီးဝဲဒၣ်ဒီးပှၤမၤတၢ်ကစီၣ်န့ၣ် စီၤဖီလဲၣ်တဂၤန့ၣ် ကဲပှၤကီၢ်ပယီၤဖိနီၤ, အဝဲပာ်ဖျါထီၣ်ဝဲ တဲဝဲဒၣ်တၢ်ဂ့ၢ်ကဲထီၣ်သးန့ၣ်ဒီး တဲဝဲဖဲမဟါတနံၤလါထီၣ် 2 သီ, ကဘၣ်ဝဲဒၣ်ဖဲဟါခီလီၤ 6 နၣ်ရံၣ် ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်လၢ သးမၤတၢ်လၢမုၢ်နၤခီ, အခီပညီအတၢ်န့ၣ် ကဘၣ်လၢလါထီၣ် 1 သီမုၢ်နၤခီအသၢ မ့ၢ်ဧါ ช่วงเวลา 6 โมงเย็น သးမၤတၢ်ဝံၤဘျီန့ၣ်ဒီး တဲဝဲဒၣ်သးဟဲက့ၤတုၤလၢမုၢ်ဝါထီၣ်, ဝံၤဘျီန့ၣ် တဲဝဲဒၣ် သးနုာ်လီၤအီၣ်သးအီၣ်မ့ၤအီထံ, အီၣ်မ့ၤအီထံမနုၤမတၤဝံၤဘျီန့ၣ် သးကၢလီၤဝဲဒၣ်သးပ့ၢ်တၢၢ်သးပ့ၢ်ပိာ်သ့ၣ်တဖၣ်ဝံၤန့ၣ်ဒီး သးကလူးလီၤဝဲဒၣ်သးသးန့ၣ် အတၢ်န့ၣ်ဘၣ်ဒီးကမံဒီနံၤလီၤ အတၢ်န့ၣ်, တုၤလၢဟါခီလီၤညါဒီး အတၢ်န့ၣ်မၤတၢ်လၢမုၢ်နၤခီ ဟဲက့ၤတုၤလၢမုၢ်ဝါထီၣ် အီၣ်မ့ၤအီထံ ယဆိကမိၣ်သးကမံဘၣ်သးတကဘၣ်ဖဲမုၢ်ဘူးကထူၣ်အသၢ မ့တမ့ၢ်ဘၣ်ဃီဖဲမုၢ်ထူၣ်, ဝံၤဘျီန့ၣ်ဒီး တဲဝဲသးကလူးလီၤဝဲဒၣ်သးသးဖဲမဟါတနံၤလၢလီၢ်မံခိၣ်န့ၣ် သီတနံၤကျၢၤကျါ, တနီၣ်သူၣ်တနီၣ်သးဘၣ်, ပှၤကညီတဲဝဲဒၣ်မံသံလီၤသးကကန့ၣ်ဘၣ်ဒီး တနီၣ်သူၣ်နီၣ်သးတၢ်နီတမံၤဘၣ်, ဂုၢ်လဲၤဝဲနုာ်လၢပ့ၢ်ပိာ်ပူၤဆံးယံာ်လဲၣ်တနီၣ်သးဘၣ်, လဲၤဝဲနုာ်လၢသးဖျီၣ်ခံကတၢၢ်ပူၤဆံးယံာ်လဲၣ် သးတနီၣ်သးစ့ၢ်ကီးဘၣ် တဲဝဲ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ် ပှၤလၢအထံၣ်တၢ်လၢအကဲထီၣ်သးန့ၣ် မ့ၢ်ဝဲဒၣ်အမါနၤဧၢ, အမါ အဝဲတဲဝဲဒၣ်ဒ်အံၤ, တဲဝဲဒၣ်လၢဖဲ သးမံ ဘၣ်သးအဆၢကတီၢ်ခါန့ၣ်ဒီး တနီၣ်သူၣ်နီၣ်သးဘၣ်န့ၣ် ဖဲန့ၣ်အခါန့ၣ် တဲဝဲသးမါနၤဧၢ အဝဲဟဲက့ၤအိးထီၣ်ဝဲဒၣ်ပ့ၤပိာ်ဒီးထံၣ်ဝဲဒၣ်ဂုၤသီၣ်တဘိန့ၣ် ဝးနုာ်ဝဲတီတီဖဲသးဖျီၣ်ခံကတၢၢ်ပူၤအဆၢကတီၢ်ခါန့ၣ် အဖၢမုၢ်လီၤ. ဝးနုာ်ဝဲဒၣ်ဖဲ စးထီၣ်အခိၣ်ကီၢ်ဝးနုာ်လီၤဒီး လဲၤဝးနုာ်ဝဲဒၣ်လၢဖျီၣ်ခံကတၢၢ်ပူၤန့ၣ်ဒီး လဲၤမၤဝဲဒၣ်တၢ်ရ့လိာ်မုာ်လိာ်သးဒီးအဝဲတဂၤအဂုၢ်တဘိန့ၣ် တဲဝဲဒၣ်ကကန့ၣ် သးမါထံၣ်ဝဲဒၣ်ဝံၤဘျီန့ၣ်ဒီး တၢ်ပှၤပိာ်မုၣ်ဧၢ ပှၤတဂၤ ထံၣ်တၢ်ကန့ၣ်ဘျီဒီး ကိးဝဲကန့ၢ်ဝဲလၢကိးဖးဒီးကိးပသူထံၣ်န့ၣ် သီၣ်လီၤကဝီၤတဲဝဲဒၣ်. ဖဲန့ၣ်န့ၣ် ပှၤမၤတၢ်သ့ၣ်တဖၣ်ကရီဟဲကွၢ်ဝဲဒၣ်ထံၣ်န့ၣ် ဒီးပှၤမၤစၢၤဘူၣ်နီတဂၤ ပှၤတဂၤ တၢ်လဲၤအိၣ်တၢ်တၢ်တၢ်တမ့ၢ်အလီၢ်ဧၢ, နီၢ်ကီၢ်ဂုၢ်န့ၣ် တၢ်ကဘၣ်အိၣ်လၢတၢ်ခဲကျါ အိၣ်လၢတၢ်ပူၤ, အတၢ်တခါန့ၣ် ဒ်တၢ်လဲၤအိၣ်လၢပှၤဖျီၣ်ခံကတၢၢ်ပူၤ တၢ်တမ့ၢ်အလီၢ်ဘၣ်. ဝံၤဘျီန့ၣ်ဒီး သးမါကိးဃါဒီးသးနီၣ်ထီၣ်ဝဲသးသးန့ၣ် နီၣ်ထီၣ်သးဘျီဒီး သးမါတဲသးလၢအဂုၢ်ဝးနုာ်လၢဖျီၣ်ခံပူၤဒီး ဒီးပျဲညါဒီးတမၤကကလဲၣ်ဒီး မ့ၢ်ပှၤတၢၢ်တဲဝဲဒၣ် မၤသးဒ်သိးဒီးတၢ်လ့လၢာ်ဝဲဒၣ်လၢသးဂုၢ်တဘိအကပိာ်ကပၤန့ၣ် တဲဝဲ, ကံၣ်လ့လၢာ်ဝဲဒၣ်ဖဲန့ၣ်နဟူမးရ့ ရ့ရ့လါဒၣ်ဟူဘူၣ်လါ တဲဝဲဒၣ်ဂုၢ်ဧၢ တၢ်ဝဲန့ၣ် အတၢ်ပှၤတၢ်မၠိန့ၣ် ဂုၢ်ဂ့ၤတၢ်ဘီဂ့ၤတကျိၤပျုၤဘၣ် မ့ၢ်တချဲဂ့ၤတကဲထီၣ်ဘၣ်. အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤ တၢ်ဝဲန့ၣ် တၢ်တၢ်တမ့ၢ်အလီၢ်ကျဲဘၣ် ဖဲန့ၣ်အခါန့ၣ် သးဘၣ်လီသံဝဲဒၣ်သးသးန့ၣ် လီသံဝဲဒၣ်သးသးန့ၣ် ဟူတဘူၣ်ဂ့ၤတဘူၣ်လၢၤဘၣ် တဲဝဲဒၣ် တၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်ပှၤဖးန့ၣ် အဘၣ်လီသံသးပှဲၤမနုၤလဲၣ် တဲတဘၣ်ဘၣ် အကတၢၢ်ဘျီန့ၣ် ပှၤလၢအဖီၣ်ဂုၢ် ယိၤကိးဝဲဒၣ်မူနံၣ်ထံၣ်သ့ၣ်တဖၣ်န့ၣ် ဘၣ်ကူဘၣ်ဂီၤပှၤကိးလၢဖိ ဟဲထုးထီၣ်က့ၤဂုၢ်တဘိထံ ဒီးအဝဲတဒူၣ်န့ၣ် တၢ်အတၢ်မၤလံၤမၤလီၤဘၣ်ဝဲဒၣ်က့ မၤလံၤဘၣ်လီၤဘၣ်ဝဲဒၣ်ဝံၤဘျီန့ၣ်ဒီး ဟဲတုၤဒီးဟဲကၠီၤဝဲဒၣ်ဒီးအတၢ်စုကဝဲၤနီၣ်ဘျးနီၣ်ထုးနီၣ်ပံသ့ၣ်တဖၣ်န့ၣ် တပျ့ၤတပျ့ၤတပျ့ၤဝဲဒၣ်ဘျီ ပှၤတၢ်န့ၢ်သွါနၤ တၢ်န့ၢ်သွါကလာ်တဲဝဲဒၣ်ကကန့ၣ် အဃိသတးဒီးန့ၣ် ဖဲန့ၣ်အခါန့ၣ် ပှၤသးသးလဲၤဝဲဟီကလာ်တဲဝဲဒၣ် တၢ်တဘိန့ၣ် ဟးထီၣ်ကွံာ်ဝဲဒၣ် လၢသးဖျီၣ်ခံကတၢၢ်ပူၤ ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ် အတိခိၣ်ကတၢၢ်တဘျီ လၢသးတၢ်အိၣ်မူပူၤလီၤ. လၢဂုၢ်န့ၣ် ဝးနုာ်ဝဲဒၣ်လၢသးပ့ၤပိာ်ပူၤ တကးဒံးဘၣ် လဲၤဝးနုာ်မံဝဲဒၣ်လၢသးဖျီၣ်ခံကတၢၢ်ပူၤ အဃိသတးဒီးန့ၣ် ပှၤလၢအထုးထီၣ်ကွံာ်ဝဲဒၣ်ဂုၢ်သ့ၣ်တဖၣ်န့ၣ်ဒီး အဝဲတဲဖျါထီၣ်ဝဲဘၣ်ဒီးဂုၢ်သီတဘိအံၤန့ၣ် အပူၤန့ၣ်ကအိၣ်ဘူးဝဲဒၣ်ဒီး တၢ်လီၢ်တၢ်ကျဲလၢဟံၣ်ငါသ့ၣ်တဖၣ်န့ၣ် အလီၢ် ကမ့ၢ်ဟံၣ်ငါအကပိာ်ကပၤသ့ၣ်တဖၣ် နီၢ်မဒုမတၤတကၠီဘၣ်သုဆိကမိၣ်သး အဃိသတးဒီးန့ၣ်ဒီး ဂုၢ်အိၣ်ဝဲဒၣ်မုာ်လီၤဒီး ဖဲပှၤအိးထီၣ်ကြဲးအခါဒီး လဲၤဝးနုာ်လိၤဝဲဒၣ်သုဘၣ် ယဆိကမိၣ်ကကန့ၣ်န့ၣ် ပှၤလၢအမၤစၢၤတၢ်န့ၣ် တဲဝဲဒၣ်ကကန့ၣ် အဃိသတးဒီးန့ၣ် ဟးထီၣ်ဝဲဒၣ်လၢအပူၤ တဲဝဲ ဝံၤဘျီန့ၣ်ဒီး ကလဲၤဝးနုာ်ဝဲဒၣ်လၢပှၤပ့ၤပိာ်ပူၤ ဝးနုာ်လၢပှၤပ့ၤပိာ်ပူၤဒီး ကတၢၢ်ဖဲန့ၣ်ဘၣ် လဲၤနုာ်ဒီးလၢပှၤဖျီၣ်ခံကတၢၢ်ပူၤဒီးန့ၣ်လီၤ. အဃိသတးဒီးန့ၣ် အဝဲပာ်ဖျါထီၣ်က့ၤဝဲဒၣ်လၢအကတၢၢ်တဲဝဲဒၣ် အဝဲအံၤမ့ၢ်ဝဲဒၣ် သးတၢ်အိၣ်မူအတၢ်လဲၤခီဖျိတခါ လၢဒုးဖုးသံဒုးပျီၢ်ဂီၤဝဲဒၣ်သးဒိၣ်မး လၢခံန့ၣ် တဲဝဲဒၣ် သးကဘၣ်ပလီၢ်သူၣ်ပလီၢ်သး တချုးလၢနုာ်လီၤမံဒံးဘၣ်န့ၣ် သးကဘၣ်ကွၢ်တၢ်အိၣ်သးလီၤတံၢ်လီၤဆဲး သးဘၣ်ယိၣ်လၢဂုၢ်သီသ့ၣ်တဖၣ် ကလဲၤဝးနုာ်အိၣ်သကိးကဒီးသးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲအံၤန့ၣ် တမ့ၢ်လၢပှၤဖးဝဲအံၤအတၢ်ဘူၣ်ဂ့ၤကၣ်ဘၣ်ကကါအံၤ ကကဲထီၣ်သးကိးဘျီဒဲးဘၣ်. ယဆိကမိၣ်သးလၢပှၤတဂၤလၢ်လၢ်မ့ၢ်ဂ့ၤ လၢဂုၢ်မ့ၢ်ဝးနုာ်ဘၣ်ဖုးလၢအဖျီၣ်ခံကတၢၢ်ပူၤကကါအံၤန့ၣ် ပတဲတသ့ဘၣ်, ပတဲတသ့ဘၣ်လၢအတၢ်ဘူၣ်ကဂ့ၤဒ်သိးဒီးတၢ်တဂၤအံၤက့ဧါ ပတဲတသ့ဘၣ်. ဒီးမ့ၢ်အ့ၣ်ဘၣ်ဖုးနတၢ်တကုာ်န့ၣ် ယတဲနၤပှၤတဂၤ ပှၤတဲဒၣ်လၢမ့ၢ်အ့ၣ်လၢနစုဖဲဖဲအံၤန့ၣ်ဒီး နကၢတံၢ်လၢအံၤဒီး နမူသ့မး, ပှၤမၤထီၣ်ကွံာ်ဝဲဒၣ်အစုပျၢ်သ့, အမ့ၢ်အ့ၣ်လၢနတၢ်တကုာ်န့ၣ် နကလဲၤကၢတံၢ်ကဖဲလဲၣ်ပျဲၢ်, နကၢလၢအဝဲဒၣ်ချံဒၣ်မိၢ်ပှၢ်ဒီတကဒိၣ်ယါန့ၣ်ဒုး အထူၣ်မ့ၢ်သံသံဒုးကျိၤပျုၤဘၣ်ဝဲန့ၣ်, ကသံၣ်သရၣ်ထုးတၢၢ်ဝံၤနတၢ်ဒီကဒိၣ်ဒုး အဝဲန့ၣ် ကဲထီၣ်ဝံၤလၢပဲာ်ပဲာ်ဝဲန့ၣ် တဲဘၣ်ယၤတဂ့ၤ, တၢ်တခါန့ၣ်ဒုး တမ့ၢ်နတၢ်ဆိကမိၣ်နီတစဲးဘၣ်, တဘၣ်သးဆိကမိၣ်နီတစဲးဘၣ်. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသးဒီးကီၢ်ပယီၤခွါတဂၤ အမံၤဝဲဒၣ်လၢမတၤဒ်လဲၣ်မ့ၢ်ကီး Poland, Poland န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပှၤဒိဃာ်ဝဲဒၣ်လၢ video clip အိၣ်က့နၤ, တၢ်မ့ၢ်တၢ်ဟီယဆိကမိၣ်သးနလဲၤဟံးန့ၢ်ပှၤတၢ်ဒုးပှၤတအဲၣ်ဘၣ်. ထံၣ်ဘၣ်လၢတၢ်ဂီၤမူပူၤန့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် သ့သ့ဘၣ်ဘၣ်လီၤ. မၤဝဲဒၣ်ဒီးနီၣ်ကၣ်တံာ်န့ၣ် စးထီၣ်တံာ်ဆိဝဲဒၣ်အမဲာ်တစဲးဖိလၢအဖျါထီၣ်န့ၣ် ထုးထီၣ်ဝဲဒၣ်ကယီအီၣ်ကယီကလာ် မၤဝဲဒၣ်လၢတၢ်ဝံသးစူၤက့လီၤ. ဒီးလီၤတံၢ်လီၤတၢ်တခါန့ၣ်ဒုး နကဘၣ်ဝံသးစူၤလီၤ. နလဲၤသူၣ်ဂဲၤဖးခူဒီးဒုးကဲထီၣ်ဘၣ်. အဝဲဂဲၤကလံၣ်မူခူၣ်လၢအဝဲရၤဖျီၣ်ခံကတၢၢ်ပူၤဒုး အဝဲန့ၣ် တလိၣ်ဆိကမိၣ်လၢၤဘၣ်. မ့ၢ်ယဲဒုး ယဘ့ၣ်တၢ်ကွံာ်တၢ်ရဲၣ်ဒီး ယကိးဖှးဒီးကိးပသူလီၤဝဲန့ၣ်. အဃိသတးဒီးန့ၣ် မ့ၢ်တဲလိာ်ပှၤဝဲအံၤန့ၣ်ဒီး အတၢ် ပှၤယိၤတဲဝဲဒၣ် စတံးဒံမ့ၢ်နီၤ, အတၢ် အစတံးန့ၣ်ဂ့ၤမ့ၢ် အခီပညီန့ၣ် တဖုၣ်သံပျီဂီၤဂဲၤကလံၣ်ပၢ်ကဝ့ၤဖုၣ်တလၢ control အသးတန့ၢ်လၢၤဘၣ်ဒုး တမ့ၢ်ကန့ၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်တၢ်ဂ့ၤတခါစ့ၢ်ကီးလီၤ. ပှၤကးတံာ်ထုးထီၣ်န့ၣ် စးထီၣ်ထုးထီၣ်ဝဲဒၣ်လၢအမ့ၣ်ဖိဆံးန့ၣ် ဟဲထီၣ်ဟဲထီၣ်ဟဲထီၣ်ဝဲဒၣ်ဝံၤဘျီန့ၣ်ဒီး ဟဲပၢၢ်ထီၣ်ဝဲဒၣ်ဒီးအခိၣ်သၣ်ဃံဒီဘိဒီးပှၤဖီၣ်ဝဲဒၣ်ဃဲးကလး. အဃိသတးဒီး ပူၤဖျဲးလၢကီၢ်ဒီးတၢ်ကီတၢ်ခဲဒီး တၢ်ဘၣ်ယိၣ်ဘၣ်ဘီကိးမံၤကိးက့ၤ. အဝဲအံၤန့ၣ် မ့ၢ်ဝဲဒၣ် Poland ကီၢ်ပယီၤခွါတဂၤ အတၢ်လဲၤခီဖျိ ဂုာ်လဲၤဝဲနုာ်လၢအပ့ၢ်ပိာ်ပူၤ ဝံၤဘျီန့ၣ် လဲၤဝဲနုာ်ကဒီးလၢအဖျီၣ်ခံကတၢၢ်ပူၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.